လၢအဂ့ၤ, ဂီၤလၢအဂ့ၤ တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်ပိာ်ထွဲထီၣ်လိာ်သးခံတခါ, ဖဲမဟါတနံၤ လၢပထံၣ်ဘၣ်လၢကီၢ်ပယီၤပူၤအတၢ်ကစီၣ်န့ၣ် ပှၤ post လီၤသကိးဝဲဒၣ်ဃူဃူဖိးဖိး ဘၣ်ထွဲဘၣ်ဃးလိာ်သးဒီးတၢ်ဒုးလၢအကဲထီၣ်ဝဲဒၣ်လၢ Chin ကီၢ်စဲၣ်ပူၤ ယိၤအတၢ်ကစီၣ်ဒီးလီၤ ကီၤလၤဝါဒီးအတၢ်ကစီၣ်ဒီးလီၤ, ယိၤအတၢ်ကစီၣ် လၢအ website သ့ၣ်တဖၣ်န့ၣ် လီၤဝဲဘူးကကိးခါန့ၣ်ခီ, ဒီးတၢ်ကစီၣ်သ့ၣ်တဖၣ်န့ၣ် အါတက့ၢ်လၢ အလဲၤသကိးဝဲဒၣ်လၢကျဲတဘိဃီခဲလၢာ်ခဲဆ့န့ၣ်လီၤ. အဃိသတးန့ၣ်ဒီး တၢ်ကစီၣ်ပိာ်ထွဲထီၣ်အခံနီၤ ဖဲမဟါန့ၣ် ယဟံးန့ၢ်ဝဲဒၣ်လၢ Native in Myanmar နီၤ ခဲခါအံၤန့ၣ် တဂီၤညါယဟံးန့ၢ်ဝဲဒၣ်လၢ Thairath Online အဝဲကွဲးလီၤဝဲဒၣ်ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤစ့ၢ်ကီး ကွဲးလီၤဝဲဒၣ်လၢပှၤလီၢ်ခံတစဲးဖိ, တနံၤညါအံၤန့ၣ် Thairath Online အတၢ်ကစီၣ်ကွဲးလီၤဝဲဒၣ်ဖဲတနံၤညါအံၤ 31 10 2021 ဖဲမဂီၤမုၢ်ဝါထီၣ် 1 နၣ်ရံၣ် 26 ပနံး, အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ်ဒ်အံၤ တဲဝဲ မြန်မာเดือดอีก ทัพรัฐบาลปะทะฝ่ายต่อต้าน บ้านโบสถ์วายวอด 100 หลัง ဖဲန့ၣ် ကွဲးဝဲဒၣ် တၢ်ဟးဂူာ်ဟးဂီၤန့ၣ် အိၣ်အဖျၢၣ် 100 ဘၣ်ဆၣ်နာ်က့ဖဲမဟါ Native in Myanmar န့ၣ် ပာ်ဖျါထီၣ်ဝဲဒၣ်လၢ တစှၤန့ၢ်ဒံးအဖျၢၣ် 200 ဘၣ် တဲဝဲဒၣ်. တၢ်ကစီၣ်ခိၣ်တီလၢပှၤကညီကျိာ်န့ၣ် တဲဝဲဒၣ်ကီၢ်ပယီၤပူၤ တၢ်ဘံဘူစၢၤသၢကဲထီၣ်ကဒီးလံ ပယီၤသုးဒီးပှၤလၢအထီဒါပယီၤသုးသ့ၣ်တဖၣ်န့ၣ် ခးလီၤအသး ဝံၤဘျီန့ၣ် တဲဝဲဒၣ်ပှၤဒၢးသ့ၣ်တဖၣ် ဒီးကၠိဘါယွၤသရိာ်လၢပှၤခရံာ်ဖိအတၢ်န့ၣ် ဟးဂူာ်ဟးဂီၤကွံာ်ဝဲဒၣ် ဒၢးဖျၢၣ်လၢအကယၤစ့ၢ်ကီး ဘၣ်ဟးဂူာ်ဟးဂီၤဝဲဒၣ်လၢတၢ်ဘၣ်သဂၢၢ်တၢ်ခးလီၤသးတဘျီညါအံၤန့ၣ်လီၤ. ကဲ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်လၢယိၤကျိာ်ဒ်အံၤ တဲဝဲ กองทัพทหารเมียนมาปะทะกับกองกำลังฝ่ายต่อต้านอย่างดุเดือดที่เมืองทางตะวันตก เป็นเหตุให้เกิดไฟลุกไหม้ภายในเมือง บ้านเรือนพังเสียหายกว่า 100 หลัง တဲဝဲဒၣ်လၢပယီၤသုးခးလီၤအသးဒီးပှၤလၢအထီဒါအီၤသ့ၣ်တဖၣ်န့ၣ် တၢ်ဒုးန့ၣ်ဆူၣ်ဒိၣ်မး လၢကီၢ်ပယီၤမုၢ်နုာ်တကပၤ လၢတၢ်ဒုးဘျီဝဲအံၤန့ၣ် တဲဝဲဒၣ်ဒုးဟးဂူာ်ဟးဂီၤဝဲဒၣ်သဝီဖိသ့ၣ်တဖၣ် ပှၤခူဖိဝ့ၢ်ဖိဖဲန့ၣ်သ့ၣ်တဖၣ်အဒၢးအလီၢ်န့ၣ် ဟံၣ်ဟးဂီၤဝဲဒၣ်ဖျၢၣ်လၢအကယၤညါန့ၣ်လီၤ. တၢ်ကစီၣ်န့ၣ် Thairath Online လဲၤဟံးန့ၢ်ကဒီးဝဲဒၣ်လၢ Straits Times တဘျီကဒီး တဲဝဲဒၣ်လၢ Straits Times ပာ်ဖျါထီၣ်ဝဲဒၣ်ဖဲမဟါတဟါ ဖဲ 29 သီ အဆၢကတီၢ် တဲဝဲဒၣ်လၢဖဲန့ၣ်အဆၢကတီၢ်ခါန့ၣ် ဖဲ 29 10 2021 န့ၣ် တဲဝဲဒၣ်လၢပယီၤသုးန့ၣ် စးထီၣ်ခးလီၤဝဲဒၣ်ကျိဖးဒိၣ် လၢဝ့ၢ်ပကိးဝဲဒၣ်လၢ ထၣ်တလၣ် တၣ်တလၣ်တဖျၢၣ်န့ၣ်အပူၤ ပယီၤသုးန့ၣ်ခးလီၤဝဲဒၣ်ကျိဖးဒိၣ်လၢဝ့ၢ်တဖျၢၣ်အပူၤအံၤန့ၣ် အိၣ်ဝဲဒၣ်လၢ Chin အကီၢ်စဲၣ်အပူၤ တၢ်ကစီၣ်န့ၣ် ကွဲးဝဲဒၣ်လၢတၢ်ခးလီၤသးခံခီယၢ်ပာ်လၢာ်န့ၣ် ကဲထီၣ်ဝဲဒၣ်အသးလၢပယီၤသုး ဒီးပှၤလၢအထီဒါပယီၤသုး ပကစံးလၢ PDF သ့ၣ်တဖၣ်ဒီးသ့ကီးလီၤ. အဃိသတးဒီးန့ၣ်ဒီး လၢတၢ်ဘံဘူစၢၤသၢအဆၢကတီၢ်ဒ်န့ၣ်န့ၣ် မ့ၢ် PDF တဖုဧါ, မ့တမ့ၢ်ဘၣ်ဟီကပၣ်ဃုာ်စ့ၢ်ကီးဒီး Chin သုးသ့ၣ်တဖၣ်စ့ၢ်ကီးဧါ တဲတဘၣ်ဘၣ်. ဘၣ်ဆၣ်သနာ်က့ဒီးကွဲးဝဲဒၣ်လၢ တၢ်ဘၣ်သဂၢၢ်လိာ်သးန့ၣ် ကဲထီၣ်ဝဲဒၣ်လၢပယီၤသုးဒီးပှၤလၢအထီဒါအီၤသ့ၣ်တဖၣ်လီၤ. အဃိပှၤလၢထီဒါအီၤဒီးတၢ် Chin အသုးဒီးထီဒါပယီၤ, PDF သ့ၣ်တဖၣ်ဒီးထီဒါပယီၤ, အဃိန့ၣ် တဲဝဲဒၣ်တၢ်ခးလိာ်သးကဲထီၣ်ဝဲဒၣ်လၢခံခီယၢ်ပာ်လၢာ်အဘၢၣ်စၢၤန့ၣ်လီၤ. ဒီးတၢ်ဒုးတဘျီညါအံၤန့ၣ် ဒုးကဲထီၣ်ဝဲဒၣ် တၢ်အူအီၣ်, မ့ၣ်အူန့ၣ် အူအီၣ်ဝဲဒၣ်လၢဝ့ၢ်ပူၤ ဝံၤဘျီန့ၣ် တဲဝဲဒၣ်တၢ်သူၣ်ထီၣ်သ့ၣ်တဖၣ် ဒီးပှၤခူဖိဝ့ၢ်ဖိသ့ၣ်တဖၣ် အဒၢးအလီၢ်န့ၣ် ဟးဂူာ်ဟးဂီၤဝဲဒၣ်အဖျၢၣ်တဘျုးဆံညါ, အဝဲန့ၣ် Thairath Online အတၢ်ကစီၣ်ကွဲးဝဲဒၣ်ဒ်န့ၣ်နီၤ. ဘၣ်ဆၣ်ပမ့ၢ်ကွၢ်လၢတၢ်ဂီၤဒုးအဖျၢၣ် မ့မ့ၢ်လၢအဆံဒုးတစှၤဆံဘၣ်နီၤ ဖးအါညါ, ဝံၤဘျီန့ၣ်ဒီး မ့ၣ်အူန့ၣ်မ့ၢ်ကလဲၤကတၢၢ်ကတၢၢ်ဆံးယံာ်လဲၣ်ခီန့ၣ် ပတဲတသ့ဘၣ်. ပှၤဒၢးန့ၣ် ဟးဂူာ်ဟးဂီၤဝဲဒၣ်အဖျၢၣ်တဘျုးဆံညါ, ပၣ်ဃုာ်စ့ၢ်ကီးဒီး တဲဝဲဒၣ်တၢ်ကရၢကရိကိးဝဲဒၣ်လၢ Save the Children အတၢ်မၤလီၢ်စ့ၢ်ကီးန့ၣ်လီၤ. အဝဲဒၣ်ကဲဝဲ တၢ်ကရၢကရိတခါ လၢအလဲၤသူၣ်လီၤအသးဖဲဝ့ၢ်ထၣ်တလၣ်, ဖဲန့ၣ်န့ၣ် အဝဲ တၢ်ကရၢကရိတခါနာ်က့ ပာ်ဖျါထီၣ်ဝဲဒၣ်လၢ တဲဝဲဒၣ် သးရူ ဖဲန့ၣ်န့ၣ် ဟးဂူာ်ဟးဂီၤဝဲဒၣ်လၢတၢ်ခးလိာ်သးတဘျီညါအံၤစ့ၢ်ကီးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, လၢ ပယီၤသုးအတၢ်ကစီၣ်တကပၤ နီၤ ကနၣ်မ့ၢ်ထံနီၤ လၢပယီၤသုးအတၢ်ကစီၣ်တပၤ ယိၤတဲဝဲဒၣ်ဒ်အံၤ ခဲကီးသုကတဲလၢယကးထီၣ်ကွၢ် ယိၤကျိာ်ကွဲးဝဲဒၣ်ဒ်အံၤ ทีมข่าวสารของรัฐบาลทหารเมียนมายืนยันในวันเสาร์ว่า มีโบสถ์สองหลังและบ้านเรือนอีก 70 หลังในเมืองทานตะลันถูกไฟเผาทำลาย โดยซอมินตูน โฆษกรัฐบาล ယကမၤပတၢၢ်ဆိဘၣ်စၢၤဖဲန့ၣ်န့ၣ် တဲဝဲဒၣ်ပယီၤသုးတကပၤ အပှၤမၤတၢ်ကစီၣ်န့ၣ် ပာ်ဖျါဝဲဒၣ် confirm ဝဲဒၣ်လၢတဲဝဲ တရီးလၢပှၤခရံာ်ဖိအတၢ်တကပၤန့ၣ် အူထီၣ်ဝဲဒၣ်ခံဖျၢၣ်, ဒီးတဲဝဲဒၣ်ပှၤဒၢးပှၤလီၢ်သ့ၣ်တဖၣ်န့ၣ် အူအီၣ်ဝဲဒၣ်အဖျၢၣ် 70 န့ၣ်လီၤ. တၢ်အူအီၣ်သ့ၣ်တဖၣ်အံၤန့ၣ် တရီးမ့ၢ်ဂ့ၤ ပှၤခူဖိဝ့ၢ်ဖိအဒၢးသ့ၣ်တဖၣ်မ့ၢ်ဂ့ၤန့ၣ် ကဲထီၣ်ဝဲဒၣ်အူအီၣ်ဝဲဒၣ်လၢဝ့ၢ်ထၣ်တလၣ်အပူၤန့ၣ်လီၤ. အူအီၣ်အဝဲတၢ်ဟးဂူာ်ဟးဂီၤန့ၣ် တဲဝဲဒၣ်လၢ ถูกไฟเผาทำลาย မ့ၣ်အူအူကဲၤဟးဂူာ်ဟးဂီၤဝဲဒၣ်နီၤ တၢ်ကစီၣ်န့ၣ်တဲဝဲဒၣ်ဒ်န့ၣ်. ကဲ လၢစီၤမ့ထိတပၤဃီ အဝဲတဲဝဲဒၣ်ဒ်လဲၣ် ယိၤကျိာ်ကွဲးဝဲဒၣ်ဒ်အံၤ โดยนายซอมินตูน โฆษกรัฐบาลยืนยันว่า ข้อกล่าวหาที่ว่ากองทัพทำให้เกิดไฟไหม้เมืองทานตะลัน เป็นข้อกล่าวหาเลื่อนลอย และกล่าวโทษกองกำลังพิทักษ์ประชาชน PDF ว่าเป็นผู้จุดไฟเผา หลังจากที่ปะทะกับกองกำลังความมั่นคงแล้ว စီၤမ့ထိန့ၣ် ဟဲထီၣ်တဲဝဲဒၣ်ဒ်အံၤ, ဒ်အဝဲဒၣ်မ့ၢ်ပယီၤသုးလၢအသံတဖုအံၤန့ၣ် အပှၤကတိၤတၢ်ပၢ လီၤတံၢ်လီၤ နကဲပဒိၣ် နကဲသုးအပှၤကတိၤတၢ်ပၢ, နဘၣ်အိၣ်ဃူသုးလၢအအၢသံတဖုအံၤန့ၣ်လီၤ. အဝဲဟဲထီၣ်စံးဝဲဒၣ်ဒ်အံၤ, တၢ်ကစီၣ်လၢအပာ်ဖျါထီၣ်ဝဲဒၣ် ဒီးစံးဝဲဒၣ်လၢ ပဝဲဒၣ်ပယီၤသုးသ့ၣ်တဖၣ်န့ၣ် ပဟးဒွဲၣ်အူကွံာ်ဝဲဒၣ်, ပခးလီၤကဲၤထီၣ်ဝဲဒၣ် ပှၤခူဖိဝ့ၢ်ဖိသ့ၣ်တဖၣ်အဒၢးအလီၢ်န့ၣ် မ့ၢ်တၢ်ကတိၤပဲာ်အၢပဲာ်သီဆီၣ်ဘံးဆီၣ်ဘၢပဝဲဒၣ် သုးမုၢ်ဒိၣ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ် စီၤမ့ထိ အဝဲတဲဝဲဒၣ်ဒ်န့ၣ် တဲဝဲဒၣ် မ့ၢ်တၢ်ကတိၤအၢကတိၤသီပဝဲဒၣ် ပသုးမုၢ်ဒိၣ်သ့ၣ်တဖၣ်န့ၣ်လီၤ. ข้อกล่าวหาเลื่อนลอย အဂ့ၢ်အကျိၤတအိၣ်ဘၣ် တဲဝဲဒၣ်, အကံၢ်အလဲတအိၣ်ဘၣ်, မ့ၢ်တၢ်ကတိၤတခါလၢကတိၤနးစံနးကိၤတၢ်ကါန့ၣ်န့ၣ်လီၤ တဲဝဲ. ဝံၤဘျီန့ၣ် တကးဒံးဘၣ် စီၤမ့ထိတကတၢၢ်ဒံးဘၣ် တဲဝဲဒၣ်ဒ်အံၤ, အဝဲဒၣ် ပဲာ်အၢပဲာ်သီ ကဒါက့ၤလၢ PDF သ့ၣ်တဖၣ်န့ၣ် တဲဝဲဒၣ်န PDF နီၤ နကမျၢၢ်အသုးတၢ်ဒီသဒၢသုးသ့ၣ်တဖၣ်န့ၣ်လီၤ. မ့ၢ်ပှၤလၢအဒွဲၣ်အူထီၣ်ဝဲဒၣ် ဝ့ၢ်ထၣ်တလၣ် ပှၤဒၢးပှၤလီၢ် ပှၤဟံၣ်ပှၤဃီသ့ၣ်တဖၣ်အံၤန့ၣ်လီၤ တဲဝဲ. ခီဖျိလၢတဲဝဲဒၣ်အခးလီၤသးဒီးပှၤတနၢၤဘၣ်အဃိန့ၣ် အဒွဲၣ်အူထီၣ်ကွံာ်ဝဲဒၣ်ပှၤဒၢးသ့ၣ်တဖၣ်အံၤန့ၣ်လီၤ. လဲၤကဒါတဂၤတကျိၤ, တၢ်ကစီၣ်မဟါန့ၣ် လၢနၢ်တံၢ် အဝဲပာ်ဖျါထီၣ်ဝဲဒၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢပှၤသဝီဖိအတၢ်ပာ်ဖျါစ့ၢ်ကီးလီၤ. တဲဝဲဒၣ်လၢပယီၤသုးန့ၣ် ခးဝဲဒၣ် PDF ခးဝဲဒၣ် Chin အသုးသ့ၣ်ဘၣ်တနၢၤဘၣ်န့ၣ် ဒွဲၣ်ထီၣ်ကွံာ်ဝဲဒၣ်ပှၤဒၢးပှၤလီၢ်တဲဝဲ. စီၤမ့ထိတဲခိၣ်ခံကဒါက့ၤလၢတဲဝဲန PDF န့ၣ်လီၤ ခးပှၤတနၢၤဘၣ် ဝံၤဘျီန့ၣ် ဒွဲၣ်အူထီၣ်ဝဲဒၣ်ပှၤဒၢးပှၤလီၢ်သ့ၣ်တဖၣ်န့ၣ်လီၤ. တၢ်အံၤမ့ၢ်ဘၣ်နၤဖဲလဲၣ်ပာ်လဲၣ်. မ့မ့ၢ်လၢ စီၤမ့ထိဒ်ယတနာ်ဘၣ် ယတဲလိၤလီၤ ပှၤမ့ၢ်ဘၣ်သးနာ်နာ်ဒၣ်ဝဲ. အဃိသတးန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါဒ်အံၤ, တဲဝဲဒၣ်ပှၤဝ့ၢ်ဖိလၢအအိၣ်လၢဝ့ၢ်ထၣ်တလၣ်သ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ် ဖဲတၢ်ဒုးတၢ်ယၤ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝံၤအလီၢ်ခံန့ၣ် အသုဝဲသ့ၣ်တဖၣ်န့ၣ် ဟးထီၣ်ကွံာ် စံၣ်ပလဲးစံၣ်ပူၤဖျဲးကွံာ်အသး လၢဝ့ၢ်ပူၤ စးထီၣ်လၢမုၢ် 5 နံၤလၢအပူၤကွံာ်လံန့ၣ်လီၤ. အဝဲဒၣ်ပာ်ဖျါထီၣ်ဝဲ ပှၤသဝီဖိပှၤဝ့ၢ်ဖိသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဒီး AFP အတၢ်ကစီၣ်စံးဝဲဒၣ်ဒ်အံၤ လၢယိၤကျိာ်တဲဝဲဒၣ် กองทัพเริ่มยิงปืนใหญ่ถล่มเข้าใส่อย่างหนัก หลังจากสมาชิกกองกำลังท้องถิ่นจับตัวทหารนายหนึ่ง တၢ်ဂ့ၢ်န့ၣ် ပှၤသဝီဖိတဲဝဲဒၣ် ဟဲကဲထီၣ်သးလၢနပယီၤန့ၣ် လဲၤဆဲးလဲၤဆဲးဘူးသးလၢဝ့ၢ်တၢ်လၢ်ပူၤန့ၣ် လဲၤဆဲးလဲၤဆဲးဘူးသးဖဲန့ၣ်ဝံၤဘျီန့ၣ် တဲဝဲဒၣ် PDF ဒီးပှၤလၢအထီဒါပယီၤသုးသ့ၣ်တဖၣ်န့ၣ် ဖီၣ်ဝဲဒၣ်ပယီၤသုးချုးဝဲဒၣ်ဖဲန့ၣ်တဂၤ ဖဲန့ၣ်ဝံၤအလီၢ်ခံလီၤနၤ တဲဝဲဒၣ် ပယီၤသုးပစုးထံလီၤဝဲဒၣ်ကျိဖးဒိၣ်လၢဝ့ၢ်ပူၤန့ၣ် လၢတၢ်တလၣ်အဝ့ၢ်န့ၣ် ချုးမးချုး ချုးမးချုး ချုးမးချုးကလၤတဲဝဲဒၣ် ခးလီၤဝဲဒၣ်ကျိဖးဒိၣ်ဖဲန့ၣ်န့ၣ် ဝံၤဘျီန့ၣ် ယိၤကွဲးကဒီးဝဲဒၣ်ဒ်အံၤ โดยเขาได้ยินว่ามีบ้านเรือนถูกทำลาย 80 ถึง 100 หลัง แต่ไม่ทราบแน่ชัด ไฟไหม้เกิดจากลูกปืนหรือถูกไฟเผา ถูกจุดไฟเผา အဝဲပှၤသဝီဖိတဂၤန့ၣ်လီၤ စံးကဒီးဝဲဒၣ်ဒ်အံၤ ပနၢ်ဟူဘၣ်လၢပှၤဒၢးပှၤလီၢ်သ့ၣ်တဖၣ်န့ၣ် အူအီၣ်ဟးဂူာ်ဟးဂီၤကွံာ်ဝဲဒၣ်အဖျၢၣ် 80 တုၤလၢအဖျၢၣ် 100 ညါ, ဘၣ်ဆၣ်သနာ်က့ တလီၤတံၢ်ဘၣ် တဲဝဲဒၣ် မ့ၢ်အဝဲဘၣ်တၢ်ဒွဲၣ်အူဧါ, မ့တမ့ၢ်ဘၣ်ခီ ကျိဖးဒိၣ်လီၤတဲာ်အူအီၣ်ဝဲဒၣ်တခီဧါ. အဝဲန့ၣ်ပှၤသဝီဖိတဂၤ အဝဲဒၣ်စံးဝဲဒၣ်ဒ်န့ၣ်, မ့မ့ၢ်ကန့ၣ်န့ၣ်ဒုး ကဲထီၣ်သးသ့ကိးမံၤကိးကပၤဒဲးလီၤ. ဘၣ်မနုၤအဃိသတးလဲၣ် တၢ်ကျိဖးဒိၣ်နာ်က့လီၤတဲာ်ဒုး လၢ မျးမျးမျးမ့ၣ်အူဆံၣ်တဘၢဘၢန့ၣ်ညါဒုး ဒီးကဲထီၣ်ကြီသ့ကီးလီၤ. ပှၤဒွဲၣ်ဒီးအကဲထီၣ်ကြီသ့ကီးလီၤ. ယကွၢ်ဃီန့ၣ် လီၤဂာ်လၢပှၤဒွဲၣ်ဘၣ်ယၤ, ဘၣ်မတၤလၢအတၢ်န့ၣ်ကဲထီၣ်တလံၤပာ်ပဲာ်ဒီး လၢန့ၣ်တတီၤ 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 ဝံၤဘျီန့ၣ် အဝဲဒၣ်တၢ်ကရၢကရိ ကိးဝဲဒၣ်လၢ Save the Children ပာ်ဖျါထီၣ်ဝဲဒၣ် တဲဝဲဒၣ်လၢအသုဝဲသ့ၣ်တဖၣ်စ့ၢ်ကီး အရူအတၢ်မၤလီၢ်လၢဝ့ၢ်ထၣ်တလါန့ၣ် ဘၣ်ဒိဟးဂူာ်ဟးဂီၤဝဲဒၣ်စ့ၢ်ကီး ဒီးတယာ်ဝဲဒၣ်လၢမ့ၣ်အူန့ၣ် ကကဲထီၣ်ဝဲဒၣ်ဖဲတၢ်ဆၢကတီၢ် ဖဲမုၢ် 5 နံၤ 11 နၣ်ရံၣ် ဖဲမုၢ်ဘူးကထူၣ်အဆၢကတီၢ်ခါ, ဘၣ်မနုၤအဃိသတးလဲၣ် တဲဝဲဒၣ် ဖဲ 11 နၣ်ရံၣ် မုၢ် 5 နံၤအဆၢကတီၢ်ခါန့ၣ် တဲဝဲဖဲန့ၣ်ခါန့ၣ် ပယီၤသုးယါလီၤပံာ်ပုာ်ဝဲဒၣ်ကျိဖးဒိၣ်န့ၣ် လၢဝ့ၢ်ထၣ်တလါအဝ့ၢ်ပူၤန့ၣ် အဃိသတးဒီးန့ၣ် တဲဝဲဒၣ်ခီဖျိလၢကျိဖးဒိၣ်သ့ၣ်တဖၣ်လီၤတဲာ်ဝဲဒၣ် အါအါဂီၢ်ဂီၢ်န့ၣ် ပှၤဒၢးပှၤလီၢ်သ့ၣ်တဖၣ် ဟးဂူာ်ဟးဂီၤကွံာ်ဝဲဒၣ် အဖျၢၣ်လၢ တစှၤန့ၢ်ဒံးအဖျၢၣ် 100 ဘၣ်. ယိၤတဲဝဲဒၣ် บ้านเรือนเสียหายถูกทำลายแล้วอย่างน้อย 100 หลัง အဝဲန့ၣ် Save the Children ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကစီၣ် ဟဲအါထီၣ် ပကတဲတ့ၢ်မးလၢအလၢအပှဲၤ ပိာ်ထွဲထီၣ်ဝဲဒၣ်အခံန့ၣ်လီၤ. ဖဲယတဲပၠး တမူတကိးမဟါန့ၣ်ဒီး အဝဲန့ၣ်တစဲးဖိလီၤ, တစဲးဖိလီၤ. ဝံၤဘျီလၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ ทั้งนี้ ประชากรของเมืองตันตะลาน ซึ่งมีอยู่ประมาณ 7,500 คน อพยพออกจากเมืองไปเกือบทั้งหมด တဲဝဲဒၣ်လၢတၢ်တလါအဝ့ၢ်န့ၣ် ပှၤနီၣ်ဂံၢ်နီၣ်ဒွးကအိၣ်ဝဲဒၣ် အဂၤ 7,500 ပှၤသ့ၣ်တဖၣ်န့ၣ် ဟးထီၣ်ကွံာ်ဝဲဒၣ် လၢအခုးအဝ့ၢ်ခဲလၢာ်ခဲဆ့ အနီၢ်ကီၢ်န့ၣ် အသုဝဲသ့ၣ်တဖၣ်န့ၣ် စးထီၣ်စံၣ်ဝဲဒၣ်လၢ 9 လါ လၢ 9 လါလံ, လၢ 9 လါအဆၢကတီၢ်ခါလံ ဖဲန့ၣ်ခါန့ၣ် တၢ်ဒုးတၢ်ယၤစးထီၣ်နီၢ်ဆိလံ, ဒီးတဲဝဲဒၣ်ပှၤဝ့ၢ်ဖိသ့ၣ်တဖၣ်န့ၣ် လဲၤစံၣ်နုာ်ဝဲဒၣ်လၢကီၢ်လၤသူကီၢ် လၢ India အကီၢ် အဃိသတးဒီး တဲဝဲဒၣ်ဖဲတၢ်ဒုးတၢ်ယၤကဲထီၣ်အဆၢကတီၢ်ခါန့ၣ် ပှၤအိၣ်တ့ၢ်က့ၤလၢခူပူၤဝ့ၢ်ပူၤ တအါလၢကဲၣ်ဆိးလၢၤဘၣ်. ခီပညီန့ၣ် ပှၤအိၣ်တ့ၢ်က့ၤဝဲဒၣ်ထဲစှၤဂၤန့ၣ်လီၤ. အဃိသတး တၢ်ဒုးန့ၣ်ကဲထီၣ်ဝဲဒၣ်ဝံၤဘျီန့ၣ်ဒီး တဲဝဲဒၣ်လၢ ပယီၤသုးသ့ၣ်တဖၣ်န့ၣ်ဒီး ခးလီၤဝဲဒၣ်ကျိဖးဒိၣ်လၢဝ့ၢ်ပူၤ လၢပှၤအိၣ်တ့ၢ်က့ၤစှၤဒံစှၤဂၤန့ၣ်လီၤ. အဃိသတးန့ၣ်ဒီး ဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤ ပှၤဒၢးပှၤလီၢ်သ့ၣ်တဖၣ်န့ၣ် အူအီၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်လၢယပာ်သူၣ်ပာ်သးတခါန့ၣ်ဒ်လၢ ဇော်မင်းထွန်း အတၢ်ကတိၤ အဝဲတဲဝဲဒၣ်လၢ ပှၤတဲဝဲဒၣ်လၢပယီၤသုးဒွဲၣ်အူခးဟးဂူာ်ဟးဂီၤပှၤဒၢးပှၤလီၢ်န့ၣ် အဝဲန့ၣ် တဲဝဲဒၣ်မ့ၢ်တၢ်ကတိၤအၢကတိၤသီလၢအခီၣ်ထံးခီၣ်ဘိလၢအကံၢ်အလဲတအိၣ်ဘၣ်န့ၣ်လီၤ. အဝဲဒၣ်ပဲာ်အၢပဲာ်သီခိၣ်ခံကဒါက့ၤဝဲ PDF သ့ၣ်တဖၣ်န့ၣ်လီၤ. မ့ၢ်ပှၤလၢဒွဲၣ်အူကွံာ်ဝဲဒၣ် ပှၤခူဖိဝ့ၢ်ဖိသ့ၣ်တဖၣ်အဒၢးအလီၢ်ဖဲအသုဝဲသ့ၣ်တဖၣ်ခးပှၤတနၢၤလၢၤဘၣ်အဆၢကတီၢ်ခါန့ၣ်လီၤ. သုကနာ်အီၤမတဂၤလဲၣ် နာ်အီၤ, မ့မ့ၢ်ယဲ ဇော်မင်းထွန်း ဒုး ယတနာ်အီၤဘၣ်လ့ၤတက့ၢ်. တနံၤညါအံၤ ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.